ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်နီၤ, ဒီးတၢ်လီၢ်တၢ်ကျဲကိးတီၤဒဲး ဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်ဂီၤနံၤဟါနၤလၢအဂ့ၤကိးဂၤဒဲးမ့ၢ်နီၤ. တၢ်ကစီၣ်တဟါညါအံၤဒီး တၢ်ဂ့ၢ်တၢ်ကျိၤလၢအရ့ဒိၣ်ဒီးကပာ်ဖျါန့ၢ်ဒီပုၢ်ဒီဝဲၢ်ဒီးအိၣ်ဝဲဒၣ်ခံပတီၢ်လီၤ. ဒီးအဝဲဒၣ်တၢ်ကစီၣ်လၢ အဂၤသ့ၣ်တဖၣ်န့ၣ် အဝဲတတဲဖျါလၢအဂ့ၢ်လၢၤဘၣ်, သနာ်က့ဒီး ယကတဲဖျါဒၣ်လၢလီၢ်ခံတဆံးတက့ၢ်ဒ်န့ၣ်လီၤ. ခီဖျိလၢလဲၤထီၣ်လၢယသးတၢ်ဆၢကတီၢ်သ့ၣ်တဖၣ်အါလံအဃိန့ၣ်လီၤ. တၢ်ကစီၣ်တဟါညါအံၤဟီဒ်န့ၣ် မ့ၢ်ဝဲဒၣ်တၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်လၢ အဝဲဒၣ် သုးက့တၢဟီၣ်ကဝီၤပူၤ လၢကၠဲၣ်ထူးကီၢ်ဆၣ်န့ၣ် တၢ်ခးသံဝဲဒၣ်ပယီၤသုးခိၣ်အမိၢ်တဂၤ, ဒီးအဝဲပယီၤသုးခိၣ်တဂၤန့ၣ် အပၢ်န့ၣ်ကဲစ့ၢ်ကီးသုးဖိလီၤမ့ၢ်နီၤ, ကဲစ့ၢ်ကီးသုးဖိ, ဒီးအမိၢ်န့ၣ်ဘၣ်တၢ်ခးသံအီၤတၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်ကညီဖီၣ်စုကဝဲၤလွံၢ်ဒူၣ် လၢအအိၣ်လၢကညီကီၢ်စဲၣ်ကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢအထံၣ်လိာ်သးဒီးထံဖိကီၢ်ဖိကမျၢၢ်တၢ်ပီးသကိးတၢ် ဒီးကရူၢ်သ့ၣ်တဖၣ်လၢပၣ်ဃုာ်မ့ၢ်ကရူၢ်မတၤလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်လၢတၢတပတီၢ်န့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. တၢ်ကစီၣ်တၢတပတီၢ်အီၤဒ်န့ၣ် မ့ၢ်ဝဲဒၣ်ဒ်လဲၣ်န့ၣ် အဝဲဘၣ်တၢ်ကွဲးလီၤတနံၤညါဖဲလါမးၡးအသီ 10 2023 နံၣ် လၢပသ့ၣ်ညါဘၣ်ဝဲဒၣ်လၢဘၣ်တၢ် အဝဲကွဲးလီၤဝဲဒၣ်တၢ်ကစီၣ်တၢတခါအံၤလၢ အဝဲဒၣ်ကၠဲၣ်ထိးတၢ်ကစီၣ်လၢသုးက့တၢတကပၤနီၤ. KNU ဒူသထူကီၢ်ရ့ၣ် ကၠဲၣ်ထိးကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် သုးမီၤစိရိၤလၢအအိၣ်ဆီလီၤအသးဖဲသဲစံယါ အသုးရ့ၣ်လၢအမ့ၢ်ဝဲဒၣ် 207 အသုးရ့ၣ် အသုးရ့ၣ်ခိၣ်အမိၢ် အသုးရ့ၣ်ခိၣ်အမိၢ်အံၤ ဘၣ်တၢ်ခးသံအီၤန့ၣ်လီၤ. ဒီးအသုးရ့ၣ်ခိၣ်တဂၤအံၤ အဝဲအပၢ်စ့ၢ်ကီးမ့ၢ်ဝဲဒၣ်သုးဖိပတီၢ်မ့ၢ်နီၤ, ခီပညီန့ၣ် အပၢ်လီၢ်လၤတအိၣ်နီတမံၤဘၣ်. ဒီးကဲစ့ၢ်ကီးသုးဖဲသုးရ့ၣ် အဝဲ 207 သုးရ့ၣ်ဖဲသဲစံယါတၢ်ပၢဟီၣ်ကဝီၤဖဲန့ၣ်, ဒီးအဝဲဒၣ်အပၢ်န့ၣ်မံၤဝဲဒၣ်လၢ အဝဲသုးမီၤစိရိၤအသုးခိၣ်တဂၤတၢ်တသ့ၣ်ညါမံၤဘၣ်နီၤ, 207 တဂၤအံၤ အသုးရ့ၣ်ခိၣ်တဂၤအံၤမံၤတသ့ၣ်ညါဘၣ်, ဘၣ်ဆၣ်န့ၣ်အပၢ်န့ၣ်မံၤလၢကိးဝဲဒၣ်လၢအူမ့ၢ်စိ, ဒီးအမိၢ်န့ၣ်မံၤဝဲလၢ ဒေါ်ခင်မြင့်ဝေ ဒီးအဝဲ ဒေါ်ခင်မြင့်ဝေ အံၤန့ၣ် ဘၣ်တၢ်ခးသံအီၤလၢ တဲဝဲဒၣ်အ rubber ကျိာ်ပူၤဖဲ ဟါခီဆၢကတီၢ်ဖဲမဟါကတနံၤ လါမးၡး 9 သီ 2023 ဟါလီၤခီန့ၣ်လီၤ. ဒီးမ့ၢ်ဝဲဒၣ်သဝီန့ၣ်ဟီဒ်န့ၣ် မ့ၢ်ဝဲဒၣ်ဝါဒၣ်ကွ့နီၤ, ကိးဒၣ်ဝါဒၣ်ကွ့ အသဝီပူၤန့ၣ်လီၤ. လၢအအိၣ်လၢ rubber ကျိာ်ဖဲဝါဒၣ်ကွ့သဝီန့ၣ်လီၤ. ဒီးအဝဲဒၣ် ဒီးမ့ၢ်မတၤတဖုလၢဟဲခးဒီးမၤသံဝဲဒၣ်လဲၣ်န့ၣ် တၢ်တသ့ၣ်ညါဝဲဒၣ်အဂ့ၢ်အကျိၤနီတမံၤဒံးဘၣ်နီၤ. ဘၣ်ဆၣ်သနာ်က့တၢ်လီၢ်လၢ အဝဲသ့ၣ်ကဲထီၣ်သးဒီးတၢ်သံတၢ်ပှၢ်ဖဲတၢ်မၤသံဝဲဒၣ် အဝဲဒၣ် အဝဲသုးမီၤစိရိၤအသုးရ့ၣ်ခိၣ် 207 အသုးရ့ၣ်ခိၣ်အမိၢ်လၢအမ့ၢ် ပၢ်လၢအမ့ၢ်အူစိမ့ၣ် အဝဲအမါအံၤန့ၣ် သုးအမိၢ် ဒီးအဝဲန့ၣ် ပတဲလၢအမိၢ်မ့ၢ်နီၤ, အပၢ်န့ၣ်မံၤလၢအူစိမ့ၣ်, မ့မ့ၢ်လၢအမိၢ်အီၤဒ်န့ၣ် အဝဲဒၣ်ဘၣ်တၢ်ခးသံအီၤန့ၣ်နီၤ ပှၤတဂၤမးတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢ အဝဲဒၣ် တၢ်ကဲထီၣ်သးဟီၣ်ကဝီၤန့ၣ်န့ၣ် အိၣ်ဘူးဝဲဒၣ်ဒီးနီၤ အဝဲဒၣ်ကိးဝဲဒၣ်လၢ သဲစံယါ ပြည်သူ့စစ် အဝဲဒီး ပျူစောထီး အသုးတၢ်လီၢ်ဖဲဖဲန့ၣ်န့ၣ်လီၤ. ပြည်သူ့စစ် န့ၣ်မ့ၢ်ဝဲဒၣ်သုးမီၤစိရိၤလၢ အစုဒုၣ်စုတီၤဖီလာ်တဖုလၢအဟူးဂဲၤဟံးန့ၢ်တၢ်ဘံၣ်တၢ်ဘၢလၢသဝီသ့ၣ်တဖၣ်, ဒီးမ့ၢ် ပျူစောထီး န့ၣ် ပှၤလၢအဟးနဲၣ်ကျဲသ့ၣ်တဖၣ်ဒီးကဲဝဲသုးမီၤစိရိၤတၢ်မဲာ်ချံလၢဟူးဂဲၤဝဲဒၣ်လၢ ဒူသဝီဖိအကျါတဖၣ်န့ၣ် ဖှဲးမ့ၢ်နီၤ, အဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးမ့ၢ်လၢအဝဲဒၣ် မ့မ့ၢ်လၢပှၤဖီၣ်စုကဝဲၤ ပှၤပၢၢ်ဆၢတၢ်ဖိသ့ၣ်တဖၣ်လၢအအိၣ်ဖဲဝဲဒၣ်ဖဲ ကၠဲၣ်ထိးဟီၣ်ကဝီၤပူၤ လၢသုးက့တၢသုးရ့ၣ်တၢတၢ်ပၢဟီၣ်ကဝီၤ ဒီး PDF သ့ၣ်တဖၣ်န့ၣ်အီၤဒ်န့ၣ် တဲဝဲဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တဘၣ်ဃးဒီးအဝဲသ့ၣ်ဘၣ်ဒီး အသ့ၣ်ဂ့ၢ်လိာ်ဝဲဒၣ်တဲာ်တဲာ်ဖျုးဖျုးစ့ၢ်ကီးန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢ အဝဲန့ၣ်မ့ၢ်ဝဲဒၣ်သုးက့တၢဒူသထူကီၢ်ရ့ၣ် ကၠဲၣ်ထိးကီၢ်ဆၣ်အပူၤ တၢ်လီၢ်တတီၤန့ၣ်လီၤ. အဝဲန့ၣ် ဒီးတၢ်ကစီၣ်ခံခါတခါဒ်န့ၣ် မ့ၢ်ဝဲဒၣ်ဒ်လဲၣ်န့ၣ် တၢ်ကစီၣ်ခံခါတခါန့ၣ် ကွဲးလီၤဝဲဒၣ်ကညီဖီၣ်စုကဝဲၤလွံၢ်ဖု ကညီဖီၣ်စုကဝဲၤလွံၢ်ဒူၣ် ကမံးတံာ်ခိၣ်နၢ်သ့ၣ်တဖၣ် ထံၣ်လိာ်သကိးတၢ်ဒီးကမျၢၢ်ဒီးထံဖိကီၢ်ဖိသ့ၣ်တဖၣ် တၢၣ်ပီၣ်တၢၣ်ပီသကိးဝဲဒၣ်တၢ်လၢတၢ်ဃူတၢ်ဖိးအဂ့ၢ်အကျိၤနီၤ တဲဝဲဒၣ် အခီပညီန့ၣ် ကွဲးလီၤဝဲဒၣ်တနံၤညါအံၤ ဖဲလါမးၡးအသီ 10 2023 အနံၣ် KNU ဒူသထူ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ လၢအမ့ၢ်ဝဲဒၣ်ကီးတရံးဝ့ၢ် ကီးတရံးကီၢ်ဆၣ်လၢအမ့ၢ်ဝဲဒၣ်ကီးတရံးဝ့ၢ် လၢကိးဝဲဒၣ်လၢနဘူတၢ်ခိတၢ်အတၢ်လီၢ်ဟီၣ်ဖဲဖဲန့ၣ်န့ၣ် စးထီၣ်ဝဲဒၣ်ဖဲလါမးၡးအသီ 10 လၢကညီကီၢ်တပၤလၢမဟါကတနံၤန့ၣ် အသ့ၣ်စးထီၣ်ဝဲဒၣ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤဖဲဖဲန့ၣ် ဒီးထံၣ်လိာ်တၢၣ်ပီၣ်သကိးတၢ် ဒီးကမျၢၢ်သ့ၣ်တဖၣ်ဒီးတဲသကိးဝဲဘၣ်ဃးလၢတၢ်လဲၤထီၣ်လဲၤထီတကပၤမ့ၢ်ဂ့ၤ ဒီးတၢ်ဃူတၢ်ဖိးအကျဲသနၢၣ်သ့ၣ်တဖၣ်န့ၣ်လီၤ. တဲဝဲဒၣ် ဒီးပှၤကညီဖီၣ်စုကဝဲၤလွံၢ်ဖုလၢအအိၣ်ဆိးဝဲဒၣ်လၢ အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ် မ့ၢ်ဝဲဒၣ်ကမံးတံာ်ခိၣ်နၢ်သ့ၣ်တဖၣ်လၢ အဝဲသ့ၣ်ဟူးဂဲၤဝဲလၢတၢ်ဃူတၢ်ဖိးသနၢၣ်အကျဲန့ၣ် မ့ၢ်ဝဲဒၣ် လၢ KNU တကပၤန့ၣ် ပၣ်ဃုာ်ဝဲဒၣ် အဝဲဒၣ် KNU ပှၤပၢၤလီၢ်စ့ၣ်ဒီးလီၢ်လံၤ စီၤဘူၣ်ထူစ့ဖိ ဘၣ်တဲလၢပှၤပၢၤလီၢ်စ့ၣ်ဒီးလီၢ်လံၤလီၤ. ဘၣ်မနုၤအဃိလဲၣ် အဝဲဒၣ် တၢ်ပၢအစိၤန့ၣ် expire လံ အဒ့ၣ်အီၤလံမ့ၢ်နီၤ. ခီဖျိလၢ KNU သဲၣ်တၢ်န့ၣ် အဝဲလၢာ်လံ ဒီးစီၤဘူၣ်ထူစ့ဖိ ဒီးအဝဲ KNLA သုးရိၣ်မဲခိၣ်ကျၢၢ်စီကၠီနံၤ ဒီးအဝဲဒၣ် ပၣ်ဃုာ်စ့ၢ်ကီးဝဲဒၣ်ဒီး KNU အဝဲဖးအၣ်ကီၢ်ရ့ၣ် ကီၢ်ရ့ၣ်ခိၣ် ပဒိၣ်အီၣ်မီၣ်အံၤ ပၣ်ဃုာ်စ့ၢ်ကီးဒီး KNLA သုးက့နွံ အဝဲသုးက့ခိၣ် ပဒိၣ်အဝဲ ပသ့ၣ်ညါလၢ အဝဲပၣ်ဃုာ်ဝဲဒီး မ့ၢ်ဒၣ်အဝဲတဂၤသုးခိၣ်ဖီဒိၣ်မ့ၢ်နီၤ သုးခိၣ်ဖီဒိၣ် ဒီး KNU ပှၤမၤတၢ်ကရၢကရိအကျါကမံးတံာ်တဂၤလၢမ့ၢ်ဝဲဒၣ် ပဒိၣ်စီၤသမ့ၣ်ထိ ဒီးပှၤအဂၤသ့ၣ်တဖၣ်ပၣ်ဃုာ်ဝဲစ့ၢ်ကီးန့ၣ်လီၤ. ဒီးမ့မ့ၢ်လၢ KNU KNLA Peace Council အပှၤတဖၣ်န့ၣ်န့ၣ် ပၣ်ဝဲဒၣ် အဝဲဒၣ် ကရၢခိၣ်နီၢ်ကပီၤထူ ဒီးအဝဲဒၣ် ပသ့ၣ်ညါဘၣ်စ့ၢ်ကီးလၢပၣ်စ့ၢ်ကီးဝဲဒၣ်ဒီးဖုထီၣ်လ့ အဝဲဒၣ် အဝဲမ့ၢ်ဒုးယၤခိၣ်သုးခိၣ်ကျၢၢ်မ့ၢ်နီၤ ဖုထီၣ်လ့ပၣ်ဝဲဒၣ်စ့ၢ်ကီးန့ၣ်လီၤ. ဖုထီၣ်လ့ ဒီးမ့မ့ၢ်လၢ DKBA ကျိၤထူဘီတကပၤန့ၣ် ပှၤလၢဟဲန့ၢ်အီၤဒ်န့ၣ် မ့ၢ်ဝဲဒၣ် DKBA ကျိၤထူဘီဒုးယၤခိၣ် ပိာ်စါအီၤ ပၣ်ဝဲဒၣ်လၢတၢ်အိၣ်ဖှိၣ်အပူၤဖဲန့ၣ် ဒီးမ့မ့ၢ်လၢ BGF တကပၤန့ၣ် မ့ၢ်ဝဲဒၣ် BGF သုးရ့ၣ်ခံ တၢ်နဲၣ်သုးရ့ၣ် စီၤကၠီၤအ့နီၤ ကိးဝဲဒၣ်စီၤကၠီၤအ့ဧါ စီၤကၠီၤအ့ဒီး BGF သုးခိၣ်ဒိၣ်စိအဒိၣ်ကတၢၢ်လၢ ကဲနဲၣ်ရွဲၣ်ဒိၣ်ကတၢၢ်အဖီၣ်ပျံၤလၢအမ့ၢ်ဝဲ ပိာ်ဆံသူး ပၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. အဃိသတးဒီး အဝဲသ့ၣ်တၢ်ထံၣ်ပီတၢၣ်ပီတၢၣ်ပီလိာ်သးလၢ သကိးဒီးထံဖိကီၢ်ဖိကမျၢၢ်တၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်တသ့ၣ်ညါလီၤတံၢ်ဝဲအဂ့ၢ်အကျိၤဒံးဘၣ်. ဒီးတၢ်ဂ့ၢ်တၢ်ကျိၤအတၢ်စးထီၣ်ဝဲဒၣ်ဖဲ လါမးရှး 3 သီ သီ 10 2023 အနံၤ ဖဲလၢကညီကီၢ်တၢ်လီၢ်လၢအမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ် KNLA သုးက့ဃု တၢ်ပၢဟီၣ်ကဝီၤ ကီးတရံးဝ့ၢ်ပူၤ ကီးတရံးကီၢ်ဆၣ် ကီးတရံးဝ့ၢ်ပူၤ လၢနဘူတၢ်ခိတၢ်အဝဲတၢ်လီၢ်ဖဲဖဲန့ၣ်န့ၣ်လီၤ. ဒီးအဝဲဒၣ်မ့မ့ၢ်လၢတၢ်ကစီၣ်လၢအဂၤသ့ၣ်တဖၣ်အီၤဒ်န့ၣ် အိၣ်ဝဲဒၣ်လၢ ပသ့ၣ်ညါလၢမဟါကလၢလါမးရှး 5 သီအနံၤန့ၣ် အဝဲ KNLA သုးက့နီၣ်ဂံၢ် 5 တကပၤ ထီၣ်မၤန့ၢ်ဝဲဒၣ်သုးမီၤစိရိၤတၢ်လီၢ်တတီၤလၢအအိၣ်ဝဲဒၣ်ဖဲဖဲ ပသ့ၣ်ညါလၢဘူၣ်သိၣ်ကီၢ်ဆၣ်ပူၤ လၢဖၣ်ပူၣ်တၢ်ပၢဖဲန့ၣ် ထီၣ်ခးဝဲဒၣ်လၢ BGF ဒီးပၢၤကီၢ်ပာ်ဖှိၣ်သးတၢ်လီၢ်တတီၤန့ၣ် ပသ့ၣ်ညါဘၣ်ဝဲဒၣ်လၢ BGF န့ၣ် အဝဲသံဝဲဒၣ်သၢဂၤ, မ့မ့ၢ်လၢမီၤစိရိၤပၢၤကီၢ်န့ၣ် သံဝဲဒၣ်ပၢၤကီၢ်ခိၣ်တဂၤ ဒီးပၢၤကီၢ်မုၣ်တဂၤသံဝဲဒၣ်ဃုာ်ဝဲအဂ့ၢ်အကျိၤန့ၣ်လီၤ. ဒီးတၢ်မၤန့ၢ်ဃုာ်ဒီးစုကဝဲၤတၢ်ပီးတၢ်လီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိတဟါညါဒီပုၢ်ဒီဝဲၢ်တၢ်ကစီၣ်ဒုးကမ့ၢ်ဒၣ်တၢ်ကစီၣ်လၢဖုၣ်လီၤမး မ့ၢ်ဒၣ်တၢ်ကစီၣ်ထဲအံၤလီၤ. တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီလၢအဂုၤအဂၤသ့ၣ်တဖၣ်မ့ၢ်အိၣ်အီၤဒ်န့ၣ် ကပာ်ဖျါန့ၢ်ဒီပုၢ်ဒီဝဲၢ်လၢတၢ်အဂၤ သနာ်က့မ့ၢ်ကွၢ်လၢထံကီၢ်ပူၤတၢ်အိၣ်သးခဲခဲဒုး တၢ်ဒုးတၢ်ယၤတဆူၣ်ထီၣ်ဝဲဒုဒု ဒီးဒူဖိသဝီဖိသ့ၣ်တဖၣ်တၢ်လီၢ်အတီၤဟီၣ်ကဝီၤသ့ၣ်တဖၣ်ဒုး သုးမီၤစိရိၤသ့ၣ်တဖၣ်ဟးကွံာ်လီၤကျိဖးဒိၣ် ဒူဖိသဝီဖိသ့ၣ်တဖၣ်သံဝဲ သံဃုာ်စ့ၢ်ကီးဒီးကလုာ်ဒူၣ်ကျဲကျိာ်သ့ၣ်တဖၣ်ခဲလၢာ်ခဲဆ့အဂ့ၢ်အကျိၤန့ၣ်လီၤ. အဃိတးဒီးဒ်န့ၣ် တၢ်ဂ့ၢ်တၢ်ကျိၤလၢတၢ်ကစီၣ်လၢအဂၤဒ်တဲအါထီၣ်တသ့လၢၤဘၣ် ဒီးအိၣ်ဒၣ်ထဲဒီးတဲပၠးဒီပုၢ်ဒီဝဲၢ်ထဲအံၤန့ၣ်လီၤ. အဃိတးဒီး ဒီးအိၣ်တီၢ်တခါလၢဘၣ်ယၤလၢ အဝဲဒၣ်သုးက့ဃုဟီၣ်ကဝီၤပူၤဧါ လၢဘူးလၢဃိၣ်သၢဖျၢၣ်တပၤဧါ လၢတပၤအီၤဒ်န့ၣ် တၢ်ဖီၣ်သဘူးချုးဝဲဒၣ် BGF ခံဂၤစ့ၢ်ကီးဘၣ်ဒီး ခီဖျိလၢအဝဲသ့ၣ်ကဲတၢ်မဲာ်ချံလဲၤကွၢ်ဟုၣ်တၢ် တၢ်ချုးဝဲဒၣ်စ့ၢ်ကီးဒီးကျိဖုတခိၣ်ဒီး phone အိၣ်ဝဲဒၣ်ဂ့ၢ်ကျိၤ အဝဲန့ၣ်မ့ၢ်ဝဲဒၣ် ကီၢ်သူလ့ၤ RB အပှၤသ့ၣ်တဖၣ်ဖီၣ်ဝဲချုးဘၣ်ဒီး အဝဲသုးရ့ၣ်တၢဒီး လၢ KTLA ဘၣ်ဖီၣ်ဝဲဒၣ်ချုးခံဂၤအဂ့ၢ်အကျိၤစ့ၢ်ကီးန့ၣ်လီၤ. အဝဲထဲန့ၣ်လီၤ. Okay ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဘၣ်ဒီး တဟါညါဒုး တၢ်ကစီၣ်ဒုးကမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလၢမ့ၢ်လီၤတိၢ်လီၤဆီလၢဒိၣ်ဒိၣ်ဘုၣ်ဘုၣ် မ့ၢ်အိၣ်သးဖျါသးတဘံဘံ ကတဲပာ်ဖျါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဘၣ်ဒီး အဝဲဘီသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤ သုထီဘိဒီးမ့ၢ်တၢ်ဆၢဂ့ၤသုန့ၣ်လီၤ. ဒီးဒါလၢဂ့ၤဝီဒံးဟါဒါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်ဘၣ်ဒီး တၢ်ဘျုး.